Hello ဆၢကတီၢ်ဝဲန့ၣ် တၢ်လၢယအဲၣ်ဒိးတဲဖျါထီၣ်ဘၣ်ကညီတၢ်ဆဲးလၢ်လၢ်အမ့ၢ်ဝဲဒၣ် ခိၣ်ဖၢ ဆ့ကၤ ကု ဒီးတၢ်သ့ၣ်တဖၣ်အံၤန့ၣ်လီၤ. အဆိကတၢၢ်န့ၣ် ယကတဲဖျါထီၣ်ဝဲဒၣ် အကဲဘဲမ့ၢ်နီၤ, တၢ်လၢဘဲန့ၣ်နီၤ အကစၢ်မဲထီၣ်ဒၣ်ဝဲနီၤ ပှၤကညီလၢဟံးန့ၢ်ဝဲဘျီဒ်န့ၣ် ဟဲက့ၤသူၣ်ဝဲ, ဝဲဒ်န့ၣ် ဟဲက့ၤသူၣ်ဝဲဘျီဒ်န့ၣ်နီၤ ပှၤကညီဟဲက့ၤ လဲၤဟံးန့ၢ်က့ၤအီၤဘျီဒ်န့ၣ်နီၤ ဟဲက့ၤလူဝဲနီၤ လၢဒိၣ်ကွံာ်ဘျီဒ်န့ၣ် ပုၢ်ဝဲဝဲဒ်န့ၣ် ဖျ့ဝဲ, ဖျ့ဝဲဘျီဒ်န့ၣ် ဘံဝဲဘံဝဲလၢဒ်န့ၣ် ဖျ့ဝဲဘျီဒ်န့ၣ် ကၠီၣ်ဝဲကၠီၣ်ဘျီန့ၣ် ကဲထီၣ်ဝဲဒၣ်လုၢ်, ကဲထီၣ်ဝဲဒၣ်လုၢ်ဘျီဒ်န့ၣ်နီၤ ကဲထီၣ်ဝဲဒၣ်လုၢ်ဘျီဒ်န့ၣ်နီၤ တၢ်ခုၣ်ထီၣ်က့ၤဝဲဒၣ်အီၤတခုတခုဘျီဒ်န့ၣ် ကဲထီၣ်ဝဲဒၣ် တၢ်ခုၣ်ထီၣ်က့ၤဝဲတခုတခုဘျီဒ်န့ၣ် တၢ်ပထီၣ်လၢထးဘၢၣ်လိၤ, တၢ်ပထီၣ်လၢထးဘၢၣ်လိၤဘျီဒ်န့ၣ်နီၤ တၢ်ထးဝဲဒၣ်လၢအကဲဝဲဒၣ်ထးပဲာ် ဘျီဒ်န့ၣ် အကဲဝဲဒၣ် ထးတံၢ်ဝဲဒ်န့ၣ်ဒီး ယီၢ်တခွဲသ့ၣ်တဖၣ်န့ၣ်လီၤ. ဒီးကဲထီၣ်ဝဲဒၣ် ဆ့ကၤကညီလၢယကၤဒီးခိၣ်ဖၢသ့ၣ်တဖၣ်န့ၣ်လီၤ. ဆ့ကၤကညီလၢယကၤန့ၣ် မ့ၢ်ဝဲဒၣ်ဆ့မိၢ်ဝါနီၤ. တၢ်လၢဆ့မိၢ်ဝါန့ၣ်နီၤ အလွဲၢ်ဝါအဃိန့ၣ် မ့ၢ်ဝဲဒၣ်တၢ်စီတၢ်ဆှံအတၢ်ပနီၣ်, ဒီး ခီပညီန့ၣ် မ့ၢ်စ့ၢ်ကီးဝဲဒၣ်နီၤ ပှၤပိာ်မုၣ်လၢအတဘၣ်ဒွံးဘၣ်ဒွးဒီးပိာ်ခွါနီတဂၤဒံးဘၣ်အတၢ်ပနီၣ်န့ၣ်လီၤ. မ့ၢ်န့ၣ်ဒီးတၢ်အဂၤတခါလၢယကတဲဖျါန့ၣ်မ့ၢ်ဝဲဒၣ်ကုနီၤ. တၢ်လၢကုလၢယဝံအီၤတဖျၢၣ်န့ၣ်နီၤ အကဲဝဲဒၣ်တၢ်ထံၣ်အီၤဝဲဒၣ်လၢဆါ, တၢ်မၤဝဲဒၣ်အခိၣ်ဒူလၢဂ့ၤ, မ့ၢ်ဒ်န့ၣ် ဘျီန့ၣ်နီၤ တချုးလၢကဲထီၣ်ဝဲဒၣ်ကုဒံးဘၣ်န့ၣ် တၢ်လၢဟံးန့ၢ်ဝဲဒၣ်ဝၣ်နီၤ မ့ၢ်ဒီးဂ့ၢ်သ့ၣ်တဖၣ်လၢပှၢ်ပူၤနီၤ ဘျီန့ၣ် တၢ်ဟဲက့ၤသူ တၢ်ဟဲက့ၤမၤသူ တၢ်ဟဲက့ၤမၤပြံလီၤဝဲဘၣ်နီၤ ဒီးတၢ်သူဝဲ, တၢ်သူဝဲဘျီဒ်န့ၣ် တၢ်ဘျၣ်ဝဲနီၤ တၢ်ဘျၣ်ဝဲလၢတၢ်သူဝဲဘျီဒ်န့ၣ် အကဲဝဲဒၣ်တၢ်ထံဝဲ တချုးလၢကဲထီၣ်ဝဲဒၣ်လၢထံ တချုးလၢဝဲဒၣ်ကဲထီၣ်ဝဲဒၣ်လၢကုဒံးဘၣ်န့ၣ်နီၤ တၢ်မၤဘၣ်ကၠီဝဲဒၣ်ဒီးထံဝံၤမးတၢ်ထံအီၤန့ၣ်လီၤ. ဘျီန့ၣ် ကုန့ၣ်အိၣ်စ့ၢ်ကီးဝဲအကလုာ်ကလုာ်နီၤ ကုလၢယဝံအီၤတဖျၢၣ်န့ၣ်မ့ၢ်ဝဲဒၣ်ကုလၢ အကဲဝဲဒၣ်မုၣ်ကနီၤဖိသၣ်ခွါ ဟ့ၣ်လိာ်သးအတၢ်ပနီၣ် ဟ့ၣ်လိာ်သးတၢ်သ့ၣ်နီၣ်အတၢ်ပနီၣ်နီၤ ဘျီဒ်န့ၣ် ကုန့ၣ် ဘၣ်တၢ်ထံအီၤလၢအမ့ၢ်ဝဲဒၣ် အကဲတနီၤနီၤန့ၣ် ကုန့ၣ်နီၤ တၢ်ထံအီၤန့ၣ် အိၣ်ဝဲဒၣ်ဒီး အကလုာ်ကလုာ်လၢအမ့ၢ်ဝဲဒၣ် တၢ်ထံဝဲဒၣ်လၢ အဖီအိၣ်က့ၤ ဘျီဒ်န့ၣ် အကဲကပီၤဒၢအိၣ်က့ၤ ဘျီန့ၣ် ဆၣ်အဂီၤန့ၣ်လီၤ. ဒီးကုလၢယဝံအီၤခဲတဖျၢၣ်န့ၣ် မ့ၢ်ဝဲဒၣ်တၢ်ထံအီၤဝဲဒၣ်လၢအမ့ၢ်ဝဲဒၣ် ဆၣ်အဂီၤန့ၣ်လီၤ. ဒီးကုန့ၣ်တၢ်သူအီၤဝဲဒၣ်လၢ အကဲဝဲဒၣ် တၢ်ကဖၢနုာ်စ့ၢ်ကီးဝဲဒၣ်ဘုလၢအပူၤဒီးတၢ်ကဘှဲၣ်ဝဲဒၣ်ဘု ဘျီဒ်န့ၣ်နီၤ ဒီးလၢ တၢ်ဃုအီၣ်ဒ့ၣ်ဃုအီၣ်ညၣ်မ့ၢ်ဂ့ၤ တၢ်ဖၢနုာ်ဝဲဒၣ်ဘု တၢ်ဖၢနုာ်အီၤသ့စ့ၢ်ကီး ဒီးလၢ သ့စ့ၢ်ကီးန့ၣ်လီၤ. ဘျီန့ၣ်အဂၤတမံၤ ခဲခဲအံၤနီၤ တၢ်လၢယကတဲအီၤဒုး ဘၣ်ဃးဝဲဒၣ်လၢ ယတၢ်ကူတၢ်သိးဒီးတၢ်လၢယအဲၣ်ကၠီၤသ့ၣ်တဖၣ်မ့ၢ်နီၤ. ယကတဲဆိအီၤဒုးလၢဆ့ကညီမ့ၢ်နီၤ, ဆ့ကညီဖးဂီၤ, ဆ့ကညီဖးဂီၤဝဲဒၣ်အံၤ ဘၣ်တၢ်သူအီၤဝဲဒၣ်လၢ တၢ်အီၣ်မူးကံၢ်ဆံမ့ၢ်ဂ့ၤ, ဒီးတၢ်မၤနံၣ်ထီၣ်သီမ့ၢ်ဂ့ၤ, ဒီးမ့ၢ်ဝဲဒၣ်ဖီလိၣ်ဘိအဆ့ကၤကညီဖးဂီၤတခါလၢ ဖီလိၣ်ဘိကၤဝဲန့ၣ်လီၤနီၤ. တမ့ၢ်လၢ ဆ့ဖးကွၢ်လၢ ကဲသိးလၢသူၣ်က့သးပှၢ်ကၤဘၣ်မ့ၢ်နီၤ. ဘျီန့ၣ် အဂၤတခါအီၤဒုး ထဲကဒိမ့ၢ်နီၤ, ထဲကူ, ထဲကူလၢပကူအီၤန့ၣ် ဘၣ်တၢ်ထးအီၤလၢဘဲမ့ၢ်နီၤ, ဘၣ်တၢ်ထးလၢဘဲ ဘျီန့ၣ် သူၣ်က့သးပှၢ်သ့ၣ်တဖၣ်န့ၣ် မ့ၢ်ကၤထီၣ်ဝဲန့ၣ် ဒ်သိးဝဲဒၣ်လၢအဖျါလီၤကဟုကညီၢ်ဒ်သိးလၢသူၣ်က့သးပှၢ်တဂၤအံၤလီၤနီၤ. ဘျီန့ၣ် အဂၤတခါအီၤဒုးခိၣ်မီၤနီၤ, ခိၣ်မီၤန့ၣ် မ့ၢ်စ့ၢ်ကီးဝဲဒၣ် ပိာ်ခွါစုသ့အတၢ်ဖံးတၢ်မၤတခါလၢ အထံၣ်ဝဲမ့ၢ်နီၤ, ဒ်သိးလၢသူဝဲလၢတၢ်လဲၤတၢ်က့ၤ, ဒ်သိးလၢ တၢ်ကိၢ်တၢ်စူၤမ့ၢ်ဂ့ၤမ့ၢ်နီၤ, ဒ်သိးလၢမၤအီၣ်မုၢ်မၤအီၣ်ဝ့ၤမ့ၢ်ဂ့ၤ သူစ့ၢ်ကီးဝဲမ့ၢ်နီၤ. ဘျီဒုးဒီး သူစ့ၢ်ကီးဝဲဒၣ်လၢထံၣ်ဝဲလီၤဒ်န့ၣ် ဟ့ၣ်စ့ၢ်ကီးလီၤလၢပိာ်မုၣ်မ့ၢ်နီၤ, ဒ်သိးလၢ ဟ့ၣ်စ့ၢ်ကီးမုၣ်ကနီၤဖိသၣ်ခွါ ဒ်သိးလၢအဝဲသ့ၣ်အီၤဒုး ပိာ်ခွါအလုၢ်လၢ်အီၤဒုးဖီၣ်ဃဲၤမ့ၢ်နီၤ. ကဲအသီတခါအီၤဒုးန့ၣ် မ့ၢ်ဝဲဒၣ် ကွဲၤမ့ၢ်နီၤ, ကွဲၤန့ၣ် ပတဲစ့ၢ်ကီးလၢ နၣ်ရံၣ်ဘၣ်အံၤလီၤမ့ၢ်နီၤ. အကဲသိးလၢနၣ်ရံၣ်တခါ ဒ်သိးလၢ လၢခံလၢပျၢၤအီၤဒုး နၣ်ရံၣ်ဒိၣ်ဝဲဒၣ်, ဒိၣ်ဝဲန့ၣ်မ့ၢ်သူဝဲလၢကွဲၤ, ကွဲၤဒ်သိးလၢမုၢ်ဝါဝါတဝါဝါဒုး အဝဲသ့ၣ်ကိးဖှိၣ်လိာ်သးလၢကွဲၤမ့ၢ်နီၤ, သးလၢကွဲၤတၢ်ပနီၣ်န့ၣ် အူထီၣ်ဝဲ, အူထီၣ်ဝဲလီၤန့ၣ် လဲၤသကိးလၢခုးမ့ၢ်နီၤ, လဲၤသကိးလၢခုးဘျီန့ၣ် ဘျီလၢမုၢ်ထူၣ်ခါအီၤန့ၣ် အဝဲသ့ၣ်ကအိၣ်ဘှံးအိၣ်သါအဃိသတးန့ၣ် အဝဲသ့ၣ်အူထီၣ်စ့ၢ်ကီးဒီးကွဲၤ, ကွဲၤအဃိန့ၣ် သ့ၣ်ညါဝဲဒၣ်လၢ အကဘၣ်အိၣ်ဘှံးအိၣ်သါမ့ၢ်နီၤ, မုၢ်ထူၣ်ထီၣ်လံ, အဃိသတးန့ၣ် ဒ်သိးလၢ မၤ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 တပှၢ်တၢၢ်တုၤလၢမုၢ်ဟါလီၤန့ၣ် အူထီၣ်စ့ၢ်ကီးဝဲဒၣ်န့ၣ် သ့ၣ်ညါတပှၢ်တၢၢ်လၢက့ၤလံမ့ၢ်နီၤ, မ့ၢ်စ့ၢ်ကီးတၢ်ပနီၣ်တခါ, ပှၤသူစ့ၢ်ကီးဝဲဒၣ်လၢနံၣ်ထီၣ်သီယံမ့ၢ်နီၤ, ဒ်သိးလၢတၢ်မၤနံၣ်ထီၣ်သီသ့ၣ်, အဝဲမ့ၢ်စ့ၢ်ကီးဒၣ်တၢ်ဖိတၢ်ဖိးပနီၣ်တခါလၢ ပှၤကညီဖိအလုၢ်အလၢ်မ့ၢ်နီၤ, ဒ်သိးလၢဟဲလီၤလၢမိၢ်ကိလံယါကၠိန့ၣ် သူစ့ၢ်ကီးဝဲဒၣ် တၢ်ပနီၣ်အဒိၣ်ကတၢၢ်တခါလၢကွဲၤမ့ၢ်နီၤ, ကဲ အသီတခါအီၤဒုး အသီတခါအီၤဒုးကဲဝဲဒၣ်စုကံၢ်မ့ၢ်နီၤ, စုကံၢ်အီၤန့ၣ်ဝဲဒၣ် ပှၤကညီလုၢ်လၢ်, ပှၤကညီလုၢ်လၢ်ဒ်သိးလၢ ပသူစ့ၢ်ကီးလၢ နလဲၣ် ပှၤကညီအလုၢ်လၢ်အီၤန့ၣ် တမ့ၢ်ဘၣ်ဃးဒ်သိးလၢ ပဒီပုၢ်ဝဲၢ်လၢခရံာ်ဖိသ့ၣ်ဘၣ်, ပဒီပုၢ်ဝဲၢ်လၢ ပဘူၣ်ဒးသ့ၣ်ဘၣ်မ့ၢ်နီၤ, ဒ်သိးလၢပှၤကညီဒီကလုာ်လီၤ, ပှၤကညီ မ့ၢ်သ့ၣ်ညါသးလၢပှၤကညီဟဲလီၤလၢမိၢ်ကိလံယါန့ၣ် တၢ်ပနီၣ်မ့ၢ်ဒၣ်စုကံၢ်မ့ၢ်နီၤ. စုကံၢ်အီၤဒုးကဲသိးလၢ အဝဲသ့ၣ်မၤဝဲဒၣ်စုကံၢ်အီၤန့ၣ် ဒ်သိးဝဲဒၣ်လၢ တနံၣ်တဘျီကၢၤဖှိၣ်က့ၤဝဲဒၣ် ပှၤကညီ, ဒီးဝဲလၢကၢၤဖှိၣ်က့ၤဝဲဒၣ်ကညီကလုာ်ဒူၣ်ဒ်သိးလၢ ကအိၣ်ဃူအိၣ်ဖိးက့ၤဝဲ ဒီးနလဲၣ် အဝဲသ့ၣ်တဖၣ်န့ၣ် ဒီးလၢကံၢ်ဒီးမ့ၢ်စုမၤပနီၣ်န့ၢ်ဝဲ, ဒီးလၢ စုကံၢ်အီၤဒုးပသူစ့ၢ်ကီးလၢနလဲၣ် တၢ်အီၣ်မူအီၣ်ပှဲၤသ့ၣ်စ့လီၤမ့ၢ်နီၤ, ဒ်သိးလၢနလဲၣ် ဒီးလၢ နလဲၣ် ပာ်ဖျီသးသ့မ့ၢ်နီၤ, ပာ်ဖျီသးအီၤဒုး အကဲ ကံၢ်ဝဲခံပာ်ဒ့ၣ်လီၤဒံးဧါ, ကံၢ်ဝဲခံပာ်ဒ့ၣ် ဒ်သိးလၢပှၤဟဲတဂၤဘၣ်ကံၢ်နီၤ, ဟဲတဂၤခံဂၤ တဂၤတဂၤအံၤမ့ၢ်နီၤ, ဒ်သိးလၢပမၤ ခဲအံၤပကနုာ်လီၤလၢတၢ်သံကွၢ်စံးဆၢနီၤ, တၢ်သံကွၢ်တၢတဖျၢၣ်န့ၣ်နီၤ, တၢ်လၢဘဲန့ၣ် ဘၣ်တၢ်ဒုးကဲထီၣ်က့ၤအီၤလၢတၢ်မနုၤသ့ၣ်တဖၣ်လဲၣ်. တၢ်လၢဘဲန့ၣ် တၢ်ဒုးကဲထီၣ်က့ၤအီၤဝဲဒၣ်လၢ တၢ်ကထါဝဲဒၣ်ဆ့ဂၤကညီသ့ၣ်တဖၣ် ဒီးတၢ်ဒုးကဲထီၣ်ဝဲဒၣ်လၢလုၢ် တၢ်လၢဘဲန့ၣ် ဘၣ်တၢ်ဒုးကဲထီၣ်အီၤဆိလၢလုၢ်လၢညါနီၤ, လုၢ်ဝံၤမး တၢ်ထါက့ၤဝဲဒၣ်ဆ့, ထါက့ၤဝဲဒၣ်နံၣ်သ့ၣ်တဖၣ်, ဒီးအါန့ၢ်န့ၣ်န့ၣ်နီၤ ပမိၢ်ပၢ်ဖံဖုလၢပျၢၤသ့ၣ်တဖၣ်န့ၣ် အဝဲသ့ၣ်န့ၣ် တမ့ၢ်ဒ်သိးပစိၤခဲခဲဘၣ်မ့ၢ်နီၤ, ပအဲၣ်ဒိးတဲဒ်လဲၣ် အဝဲသ့ၣ်တဖၣ်န့ၣ် လဲအီၣ်ဆါအီၣ်တၢ်န့ၣ်န့ၣ် မၤဝဲဒၣ်လၢလုၢ်လၢဘဲဝဲန့ၣ် လဲအီၣ်ဆါအီၣ်ဝဲဒၣ်လၢ အံသၣ်ညၣ်အုၣ်ဟုသၣ်သ့ၣ်တဖၣ်နီၤ, လၢအဝဲသ့ၣ်အစိၤခါမ့ၢ်နီၤ, မ့မ့ၢ်ဒ်သိးဝဲပစိၤခါခဲခဲအီၤဒုး အိၣ်လၢပထါငါတၢ် မ့မ့ၢ်ပတ့ဆါအီၣ်ကိၢ် ပဆါအီၣ်တၢ်ဒ်န့ၣ်စ့ၢ်မ့ၢ်နီၤ, ပအဲၣ်ဒိးတဲ အတၢ်ဘၣ်ဝဲတဝးနီၤ, တၢ်သံကွၢ်ခံဖျၢၣ်တဖျၢၣ်နီၤ, မိၢ်ပၢ်ဖံဖုလၢပျၢၤတဲဘၣ်ဖိလံၤလၢတၢ်မနုၤတဖၣ် ကကၤလဲၣ်, ကကၤပှဲၤကလုာ်လဲၣ်. တၢ်ကၤမ့ၢ်နီၤ, တၢ်မနုၤကလီၤမၢ်ကွံာ်ဝဲလဲၣ်, ဒီးတၢ်လီၤမၢ်သ့ၣ်တဖၣ်န့ၣ် တၢ်မနုၤလဲၣ်. တၢ်ကၤဒ်သိးလၢတၢ်အီၣ်တၢ်အီ, ဒ်သိးလၢ လုၢ်တၢ်ထူသလူသ့ၣ်ကလီၤမၢ်ဒ်သိးလၢ အကမ့ၢ်လၢကၠိၤခဲအံၤဆၢကတီၢ်ဒ်သိးလၢ ပတနီၣ်သူအီၤလၢၤဘၣ်န့ၣ် ဘၣ်ယၤ, တဲတဘၣ်ယၤ, တဲတဘၣ်ယၤ. ပမိၢ်ပၢ်ဖံဖုလၢပျၢၤန့ၣ် တဲဝဲဒၣ်နီၤ, တၢ်ကကၤဝဲဒၣ်လၢတၢ်ဝါနီၤ, တၢ်ဝါသၢကလုာ်န့ၣ် ကလီၤမၢ်ဝဲ လၢအမ့ၢ်ဝဲဒၣ်မ့ၢ်အံသၣ်ဒီးဘဲန့ၣ်လီၤ. အတၢ်တဖျၢၣ်တဘၣ်ဘၣ်မ့ၢ်နီၤ.